ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤကဒါဖဲအံၤ ဒီးအဲၣ်ဒိးပာ်ဖျါထီၣ်က့ၤ update ထီၣ်က့ၤတၢ်ဂ့ၢ်တၢ်ကျိၤတကဲးတမှဲးလၢပဝဲလၢ အိၣ်လၢကီၢ်အမဲရကၤသ့ၣ်တဖၣ်, အမဲရကၤဒ်ပသ့ၣ်ညါလံ တၢ်ဃုထၢဒ်ဟဲဘူးဒီးလံ, အဝဲဒၣ်အိၣ်တ့ၢ်ဒၣ်စှၤလါတီၢ်ပူၤလီၤ. November ဒ်ပှဲၤယံၤပှဲၤကီလီၤ. အဃိန့ၣ်ဒီး ပထံၣ်ဘၣ်လၢ first debate လၢပ president debate ဒ်ပထံၣ်ဘၣ်လံ တၢ်ဂံၢ်ဆူၣ်ဘါဆူၣ်ဒ်လဲၣ် တၢ်ဂံၢ်စၢ်ဘါစၢ်အိၣ်ဒ်လဲၣ်, ဒီးတၢ်ထိၣ်သတြီၤက့ၤဝဲဒၣ် ခီပညီန့ၣ်ဒီး debate လိာ်သးဒီး ပကတဲတ့ၢ်မးလၢ တၢ်ဂ့ၢ်တၢ်ကျိၤလၢတဲဝဲသ့ၣ်တဖၣ် ဘၣ်ဃးဒီးလၢ issue မ့ၢ်ဂ့ၤ ဘၣ်ဃးလၢတဂၤတဂၤဒီးတၢ်ပဲာ်အၢပဲာ်သီလိာ်သးမ့ၢ်ဂ့ၤ, အခီပညီန့ၣ်ဒီး ပနၢ်ဟူဘၣ်လံ ပထံၣ်ဘၣ်လံ, ဒီး ဘၣ်ဃးလၢတၢ်မၤကမၣ်မ့ၢ်ဂ့ၤ, တၢ် တဂၤတဂၤလၢ ပာ်ဖျါလီၤတၢ်အၢတၢ်သီမ့ၢ်ဂ့ၤ, တၢ်ဂ့ၤတၢ်ဝါမ့ၢ်ဂ့ၤ, အဃိန့ၣ်ဒီးဒ်လဲၣ်ဒ်လဲၣ်ဂ့ၤ, ယဟဲက့ၤဖဲအံၤဒီးယအဲၣ်ဒိးဒုးနၢ်ဟူဒီးတဲဖျါထီၣ် ဘၣ်ဆၣ်မိၢ်ပၢ်အါဂၤ, မိၢ်ပၢ်အါဂၤအဝဲ မ့ၢ်ယတဲဘၣ်အီၤက့ၤ, ခီဖျိတနၢ်ပၢၢ်ဘၣ်အိၣ်တနီၤအဃိန့ၣ်ဒီး အဝဲဒၣ်တဟါညါအံၤ ယဟဲက့ၤဖဲအံၤဒီးယကတဲဖျါထီၣ်က့ၤတၢ်ဂ့ၢ်ဝဲန့ၣ်, ဒီးအဂၤတမံၤတၢ်ဂ့ၢ်လၢအပိာ်ထွဲ, တၢ်ဂ့ၢ်လၢအပိာ်ထွဲဒီး ခီပညီအလီၤသူၣ်ပိာ်သးဝး ဒိၣ်ကတၢၢ် လၢတချုးတၢ်ဃုထၢဒီး ကဲထီၣ်တၢ်ဃုထၢတုၤဒံးဘၣ်န့ၣ်ဒီး case လၢဟဲပၢၢ်ထီၣ်ဝဲဒၣ်တ case လၢပကွၢ်ဒၣ်လၢ Pastor Robert Morris အ case အဝဲန့ၣ် ယအဲၣ်ဒိးဟဲက့ၤ update ယတဲတ့ၢ်လၢအပူၤကွံာ်တဘျီလံ အဃိဒီးယကတဲကဒါအံၤလၢတဟါညါအံၤန့ၣ်လီၤ. အဃိဒီးတချုးဒံးလၢယတဲတၢ်ဂ့ၢ်ဝဲဘၣ်န့ၣ် ပသးအိၣ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ပတဲဒ်တ့ၢ်လံ Joe Biden ဒၣ်ဝဲ မ့ၢ်ပှၤတဂၤလၢကဲတ့ၢ်ဒီးမၤတ့ၢ်တၢ်လၢ office လၢအညါဘီၣ်ဘီၣ်လံၤလံၤ, မၤတ့ၢ်တၢ်လၢ office ဒီး တစှၤန့ၢ်ဒံးအနံၣ် 30 ဘၣ်. အဃိန့ၣ်ဒီး မ့ၢ်ပှၤတဂၤလၢနၢ်ပၢၢ်ဝဲဒၣ်ထံရူၢ်ကီၢ်သဲးတၢ်အိၣ်သးအါဂီၢ်ဂီၢ် ဒီးလၢကီၢ်အမဲရကၤပူၤန့ၣ်လီၤ. ဒီးနၢ်ပၢၢ်နၤပှၤစ့ၢ်ကီးထံကီၢ် ဒီးဘၣ်မနုၤမၤတ့ၢ်တၢ်လၢ ကဲဝဲဒၣ် president တဂၤလၢအမၤတၢ်လၢ office အပူၤန့ၣ်ဒီးအါကတၢၢ်ယံာ်ကတၢၢ် လၢ history အပူၤတၢ်ပာ်တဲအီၤဒ်န့ၣ်န့ၣ်လီၤ. ဘၣ်ဆၣ်ဒီးခဲအံၤအဝဲဒၣ်အသးပှၢ်လံ, ဒီးခီဖျိပမ့ၢ်တဲတၢ်ကတိၤလၢဆ့ၣ်နီၤဖဲန့ၣ်အီၣ်ဖဲန့ၣ် ကူၣ်တရံးအီၤ ဘၣ်ကူၣ်တရံးအီၤ ထံဖိကီၢ်ဖိကမျၢၢ်ဒ်လဲၣ်, အနံၣ်တုၤန့ၣ်လါတုၤနီၤန့ၣ် ခိၣ်နူာ်န့ၣ်က့ၤဃ့ထီၣ်စ့ၢ်လီၤ. အဃိန့ၣ်ဒီး ခံမံၤတမံၤညါပှၤထီၣ်လံ တဲဒၣ်ဒီးဂံၢ်ဘါတအိၣ်လၢၤ တၢ်ကတိၤလၢအဲၣ်ဒိးတဲဝဲန့ၣ်ဒီး လီၤဂာ်လၢတဲမၤတထီၣ်ဖျဲးလၢၤဘၣ် ခီဖျိဒီး ကလံၤသီၣ်က့ၤလီၤ. အဃိန့ၣ်ဒီး ပထံၣ်ဘၣ်လၢ အဝဲန့ၣ်ဒီး Joe Biden တၢ်န့ၣ်ဒီး အဝဲမ့ၢ်ပှၤလၢမၤညီနုၢ်တၢ်လၢ rule အနံၣ်အါကတၢၢ် ဒီးတၢ်လဲၤခီဖျိအါကတၢၢ်လၢ office လၢမၤတၢ်လၢ routine လၢကီၢ်အမဲရကၤ ဘျီၣ်ဒိၣ်ပူၤန့ၣ်လီၤ. ဒီးခဲခဲအံၤဒ်ပကွၢ်လၢယၤတဂၤယတၢ်ထံၣ်ဒ် အဝဲဒၣ် တကြၢးအံၤတမ့ၢ်ဘၣ် ခီဖျိဒီးကၢ်ဒိၣ်မး သးပှၢ်လံကြၢးလၢအိၣ်ဘှံး နာ်က့ဒီးပှၤဖိဒံဖိသၣ်အိၣ်လၢလီၢ်ခံဒီဒူၣ် ဒီးဘၣ်မနုၤကီၢ်အမဲရကၤတၢ်ဃုထၢဝဲန့ၣ် ပှၤဖိသၣ်လၢဖျဲးလဲၣ်လၢ democracy နာ်က့ လၢ republican နာ်က့ဒီး ပှၤဖိဒံဖိသၣ်လၢမဲာ်ကၠီၣ်နါကၠီၣ်ဖျဲးလံလၢ်ဆှါလံလၢ်အိၣ်ဒီဒူၣ် ဒီးဘၣ်မနုၤလၢပှၤတဘၣ်ဃုထၢဒီး ဘၣ်လၢတၢ်ဃုထၢပှၤသးပှၢ်ခံဂၤအံၤလဲၣ်. အဝဲအံၤန့ၣ်ဒီးပကပာ်စၢၤထံ ဒီးပကဆိကမိၣ်သကိး အမဲရကၤအပတီၢ်ဒ် မ့ၢ်ကထီၣ်ဧါကလီဧါ, တၢ်လၢဟီၣ်ခိၣ်ချၢတၢ်တဂၢၢ်တကျၢၤနီတမံၤဘၣ်. ပပာ်ဒိၣ်အမဲရကၤလဲၤလူၤသံနာ်က့န့ၣ်ဒီး တၢ်တစိၤတလီၢ်လီၤ ပပာ်ဒိၣ် မတၤမတၤဂ့ၤဂ့ၤ လၢဟီၣ်ခိၣ်ချၢပအဲၣ်ဒိးတဲအဃိန့ၣ်ဒီး ပအဲၣ်ဒိးတဲလၢ ခီဖျိလၢတၢ်တဲလိာ်သးမဟါန့ၣ်ဒီး ခီဖျိဒီးက့ၤ ပက့ၤဖဲဒီးတၢ်နီၤဖး ခံထံၣ်သၢထံၣ် ခီဖျိန့ၣ်ဒီး အိၣ်ဒၣ်လၢတဲဝဲဒၣ် ခီဖျိန့ၣ်ဒီး ဖဲလၢ President Donald Trump ပၢတၢ်အခါန့ၣ်ဒီး ဒီး Joe Biden ပၢတၢ်ဆၢကတီၢ်န့ၣ်ဒီး လၢ COVID-19 မတၤသံအါလဲၣ် မတၤ အိၣ်ဒၣ်လၢ ခီဖျိန့ၣ်ဒီး တဲဝဲဒၣ်လၢခီဖျိန့ၣ်ဒီး Joe Biden အစိၤန့ၣ်ဒီး COVID သံအါ ပှၤသံလၢ COVID အါ ဒီးပှၤ research ကန့ၣ်မ့ၢ် မ့ၢ်စံးဒၣ်န့ၣ်ဒီး အခီပညီန့ၣ်ဒီး Donald Trump အိၣ်ဘၣ်လၢ president အဆၢကတီၢ်န့ၣ်ဒီး မ့ၢ်ဒၣ်တၢ်ဆၢကတီၢ်လၢအစှၤကိးလီၤ. Joe Biden န့ၣ်အိၣ်အါ ဒီးဟီန့ၣ်ဒီး မတၤလၢကဲဘၣ် president တၢ်ပူထီၣ်အူပူထီၣ် တၢ်ပူထီၣ်သါလီၤအါ တၢ်အ့ၣ်လိာ်ဆိးက့အါလဲၣ် တဲဝဲလၢ Trump Trump န့ၣ်အါ နီၢ်ကီၢ်ဟီဒီး Trump တဲ နီၢ်ကီၢ်ဟီဒီး Trump လၢပူထီၣ်ရၢန့ၣ် အိၣ်ဒီးတဘျီဂ့ၤလီၤဒီး ပှၤလဲၤမၤဝဲဒၣ် White House န့ၣ် အဝဲန့ၣ် Trump supporter တပှၢ်ကတၢၢ်ဒီးတဘျီန့ၣ် မ့မ့ၢ်လၢဟးလၢကျဲမုၢ်ခိၣ်ဟါမးန့ၣ် ပှၤတဲလၢအကဲဝဲဒၣ် Joe Biden's product လီၤ. ဝံၤဘျီန့ၣ်ဒီး လၢထံဆၢကီၢ်ဆၢတၢ်ဘံၣ်တၢ်ဘၢန့ၣ်ဒီး အခီပညီဒီး Trump ကဲဝဲဒၣ် administration ပှၤလၢအပၢတၢ် president အဆၢကတီၢ်ဒီး Joe Biden ပၢတၢ်ဆၢကတီၢ်လွံၢ်နံၣ်လွံၢ်နံၣ်န့ၣ် အဝဲဒၣ် illegally immigrant, illegal immigrant ဒီး အလဲၤဘၣ်ဘျီးဘၣ်ဒါဖဲလဲၣ် အခီပညီဒီး တနီၤတဲဒၣ်လၢ Joe Biden န့ၣ်ဒီး ဖဲကဲထီၣ် president အဆၢကတီၢ်န့ၣ်ဒီး အခီပညီဒီး illegal immigration န့ၣ်ဒီး ပှၤဟဲနုာ်လီၤလၢထံကီၢ်ဝဲန့ၣ်ဒီး ဟဲနုာ်လီၤခူသူၣ်ခံလံၤအိၣ်အါဂီၢ်ဂီၢ် ပှၤလဲၤဖျိက့ၤဖျိ တၢ်တမၤဃံးအီၤဘၣ် ဒီးတၢ်တနီၤတဲဝဲဒၣ်လၢမ့ၢ် တနီၤတဲတမ့ၢ်ဘၣ်. အဃိန့ၣ်ဒီး အဝဲမ့ၢ်ဒၣ်လၢ ပကီၢ်ခိၣ်ခံဂၤ လၢကကဲထီၣ်ကီၢ်ခိၣ်ဆူညါဝဲအ့ၣ်လိာ် တဲအါလိာ်သးဒီးဂ့ၤလိာ်ဒီး တဲပာ်ဖျါထီၣ်အတၢ်ဂံၢ်ဆူၣ်ဘါဆူၣ်ဒီးတၢ်ဂ့ၢ်တၢ်ဝါန့ၣ်လီၤ. ဒီးလၢတၢ်လၢအဂ့ၤလၢလီၤပသူၣ်ပိာ်သးဝးလၢတၢ်ဂ့ၢ်အလီၢ်ခံဝဲန့ၣ်ဒီးအိၣ်တခါလၢယအဲၣ်ဒိးဒုးသ့ၣ်ညါသုန့ၣ်လီၤ. တချုးလၢ debate ထီၣ်ဝဲဒၣ်ဖဲန့ၣ် 2 နွံဒီး 3 နွံအဘၢၣ်စၢၤဖဲန့ၣ်န့ၣ် တၢ်ဂ့ၢ်တခါလၢအကဲဝဲဒၣ်အံၤ Pastor Robert Morris, Pastor Robert Morris န့ၣ်ဒီး မ့ၢ်ဝဲဒၣ် ယတဲတ့ၢ်လၢအပူၤလံ လၢကီၢ်အမဲရကၤမ့ၢ်ဒၣ်တၢ်အိၣ်ဖှိၣ်လၢအဒိၣ်ကတၢၢ်ဒီး အတၢ်အိၣ်ဖှိၣ်ဖိအိၣ်လၢထံကီၢ်ဘ့ၣ် 90 လၢဘါယွၤဒီးထီၣ်တၢ်အိၣ်ဖှိၣ် ဒီးပှၤ 4000 လၢထီၣ် 400000 လၢထီၣ် ဘါတၢ်ကိးမုၢ်နွံဒဲးလၢသရိာ်ပူၤ ဒီးဘၣ်တၢ်အဲၣ်ဘၣ်အီၤလၢ ပှၤအါဂၤ ဘၣ်မနုၤအတၢ်ဖံးတၢ်မၤလၢအဂ့ၤ ဒီးမၤတၢ်ဒီး ဒ်သိးယတဲတ့ၢ်လံ မ့ၢ်လၢ theology န့ၣ်ဒီး ယ ခီဖျိပှၤတဂၤ အဝဲမ့ၢ်ပှၤတဂၤလၢယပာ်ပနီၣ်လၢသရၣ်သ့တဲတၢ်သ့ယနီၤ နာ်က့ဒီးအတၢ်ဂ့ၢ်ဖဲလၢအပူၤကွံာ် တချုးလၢတနံၣ်ညါဒုး အဝဲ ဘၣ်တၢ်ဟဲက့ၤတၢ်ပိာ်မုၣ်ဖိတဂၤလၢ ဟဲက့ၤပာ်ဖျါထီၣ်က့ၤအီၤလၢ အတၢ်မၤအီၤလၢ ခီဖျိအတၢ် ဖီၣ်ဆူၣ်အီၤလၢအသးနံၣ်အိၣ် 12 နံၣ်အဆၢကတီၢ် အဝဲန့ၣ်ပူၤကွံာ်လံအနံၣ် 30 ဘျဲၣ် 40 လံ. နာ်က့ဒီးတၢ်ဂ့ၢ်ဝဲန့ၣ် ဟဲက့ၤထီၣ်လၢခဲခဲန့ၣ် ဘၣ်မနုၤအဃိလဲၣ်. မ့မ့ၢ်ဟီန့ၣ်ဒီး ပှၤအါဂၤပဲာ်ထံနီၤဖးဝဲဒၣ် ခီဖျိလၢဟီၣ်ခိၣ်ချၢန့ၣ်ဒီး လၢဟီၣ်ခိၣ်ချၢအံၤ ပှၤလၢအထီၣ်ဘၣ် court ပှၤလၢ appear to the court ပှၤလၢဟဲထီၣ်အထီၣ်ဘၣ် court အါကတၢၢ်လၢ history အပူၤန့ၣ်ဒီး မ့ၢ်ဝဲဒၣ် Donald Trump န့ၣ်လီၤ. Donald Trump တၢ်ကွၢ်က့ၤအတၢ်စံၣ်စိၤတဲစိၤန့ၣ်ဒီး ထီၣ်ဝဲဒၣ် ထီၣ်လဲၤဝဲဒၣ်လၢ court ကဒီးလၢအိၣ်ကၠိဒီးတုၤလၢခဲခဲန့ၣ်ဒီး ထီၣ်ဝဲဒၣ် court န့ၣ်ဒီး အိၣ်ဝဲဒၣ်အဘျီ 4000 အဝဲန့ၣ်တတဲယၤန့ၣ် တယဆိပှၤတဂၤထီၣ်ပထံကီၢ်ဘျီ 4000 လီၤ. 4000 times မ့ၢ်လၢ 400 times ဒီး ပတဲဒ် 400 ဒီး ပတဲဒ် ရ့ဘျီ 4000 ညါဘျီ မ့ၢ်လၢကီၢ်က့ဧါ. ဒီးတၢ်စံးဝဲဒၣ်လၢ Donald Trump န့ၣ်ဒီး ဖဲလၢအဝဲ ခီဖျိအိၣ်ကၠိအဆၢကတီၢ်မ့ၢ်ဂ့ၤ မၤမုၢ်ကျိၤဝဲၤကွာ်မ့ၢ်ဂ့ၤ ဘၣ်ထီၣ် court မၤမၤလီၤ. တနွံန့ၣ်သၢဘျီလွံၢ်ဘျီ အနွံန့ၣ်ဒီး ဝဲတနံၤန့ၣ်ဒီး ဘၣ်လဲၤထီၣ်ခံဘျီသၢဘျီအိၣ် ဒီး ပကွၢ်က့ၤလၢအတၢ်စံၣ်စိၤတဲစိၤ တုၤလၢဟဲထီၣ် president ဒၣ်လဲာ်န့ၣ်ဒီး ကးထီၣ်လၢအနံၣ်လၢ president ဘၣ်ထီၣ် court မၤမၤလီၤ. Impeachment နကဆိကမိၣ်အတၢ် 4 နံၣ်အတီၢ်ပူၤန့ၣ် အကဘၣ်လဲၤ court ကိးမုၢ်နံၤဒဲးလီၤ. တနံၤန့ၣ်ပှဲၤဝီလဲၣ် ပသ့ၣ်ညါဘၣ်. ဖဲလၢအအိၣ်ဘှံးဝဲနာ်က့ဒီး အမၤတၢ်န့ၣ် ဘၣ်လဲၤထီၣ် court ပှဲၤဘျီလဲၣ်. အခဲလီၤတၢ်ဂ့ၢ်ကွၢ်က့ၤဒီးပှၤတဂၤအံၤဒီး အခီပညီလၢ history ပူၤမ့ၢ်ပှၤလၢအလီၤဆီကတၢၢ်, ဒီးလၢ history ပူၤတကးဘၣ်, ပကွၢ်က့ၤလၢ ဟီၣ်ခိၣ်ချၢဒၣ်လဲာ် တၢ်ပာ်ပနီၣ်လၢအမ့ၢ်ပှၤလၢအထီၣ် court အါကတၢၢ်တဂၤ, ဘၣ်ထီၣ်ဘၢထီၣ်ကွီၢ်န့ၣ် အါကတၢၢ်တဂၤလီၤ. ဒီးအဝဲမ့ၢ်ဝဲဒၣ် တၢ်တခါလၢအလီၤသူၣ်ပိာ်သးဝးဝဲဒၣ်ဒိၣ်မးလၢအမ့ၢ်ပှၤလီၤဆီတဂၤ ပတဲတ့ၢ်မး, အတမ့ၢ်ပှၤထံရူၢ်ကီၢ်သဲးဖိဘၣ်, ဒီးအတနၢၤစ့ၢ်ကီးထံရူၢ်ကီၢ်သဲးဘၣ်. နာ်က့ဒီးလၢမုၢ်ကျိၤဝဲၤကွာ်ဒီး အဝဲ မ့ၢ်ပှၤတဂၤလၢမၤတၢ်လဲၤထီၣ်လဲၤထီဒီး ဆူ ကဆှီဒီလီၤ. ကျၢၤဒီးပမ့ၢ်ကွၢ်လၢခဲကဲအီၤဒီး အဂံၢ်အဘါမ့ၢ်ဂ့ၤ, အတၢ်စံးတၢ်ကတိၤမ့ၢ်ဂ့ၤ, ဂံၢ်ဆူၣ်ဘါဆူၣ်, ခီမ့ၢ်ဒီး strong ဂံၢ်ဆူၣ်ဒံး ကျၢၤဒံး မးဒံး, ပှၤဝဲအံၤ Donald Trump န့ၣ် မ့ၢ်ပကွၢ်က့ၤလၢအပူၤကွံာ်တလါန့ၣ်ဒီး အဝဲလဲၤထီၣ် court လၢ မုၢ်ယဲၢ်နံၤန့ၣ်ဘၣ်ထီၣ် court ဒီနံၤလီၤ. ဒီးမုၢ်ဃုနံၤဟါလီၤခီန့ၣ် ဘၣ်ဝဲဒၣ် UFC အတၢ်ထိ event ဖးဒိၣ်တထိ, တၢ်ထိတခါန့ၣ်ဒီး မုၢ်ယဲၢ်နံၤန့ၣ်ထီၣ် court ဒီနံၤ နာ်က့မုၢ်ဃုနံၤဟါခီန့ၣ် အဝဲလဲၤကွၢ်တပှဲၤထိလီၤ. လဲၤကွၢ်အိၣ်လၢတၢ်မဲာ်ညါန့ၣ်န့ၣ် ကီပကွၢ်က့ၤတၢ်သးပှၢ်တဂၤန့ၣ်ဒီး အတၢ်ဂံၢ်ဆူၣ်ဘါဆူၣ်မ့ၢ်ဂ့ၤ အတၢ် ခီမ့ၢ်လီၤကျၢၤကျၢၤဒံးမးပှၤအံၤ နာ်က့အတၢ်ဘၣ်ထဲလဲၣ်တဘၣ်ထဲလဲၣ်ဒီး အဝဲန့ၣ်ဒီး ဒ်သိးယတဲတ့ၢ်လံ ပှၤတဂၤထီၣ် court အဘီပှဲၤအံၤန့ၣ်ဒီး ဘၣ်မနုၤလၢကဘၣ်ဟဲအိၣ်ဖျါထီၣ်ဝဲဒၣ်လၢ ကီၢ်အမဲရကၤ president ကမ့ၢ်ကဲဃဲတၢ်စံၣ်စိၤတဲစိၤလၢခံကတၢၢ် မ့ၢ်တၢ်ဆၢကတီၢ်ဘူးထီၣ်လံဧါ မ့ၢ်လၢကီၢ်အမဲရကၤန့ၣ်ဒီး တၢ်ဒ်သိးယတဲတ့ၢ်န့ၣ်လီၤ. အမဲရကၤတဘျီအခါန့ၣ်ဒီး မ့ၢ်ထံကီၢ်တဘ့ၣ်လၢပာ်ဒိၣ်ထူပာ်ဒိၣ်ယွၤဒီး အဲၣ်ယွၤပျံၤယွၤလၢတၢ်မၤလိတီၤဒၢးပူၤဒၣ်လဲာ် အိၣ်ဒီးတၢ်ဒိကနၣ်ယွၤ, တၢ်လၢအိၣ်ဒီးတၢ်လံာ်စီဆှံ တၢ်မၤလိလံာ်စီဆှံ တဘျီခီပမ့ၢ်တဲလံာ်စီဆှံအနီၢ်ကီၢ်တမ့ၢ် ပ ပှၤခရံာ်ဖိအလံာ်ဘၣ်. လံာ်စီဆှံန့ၣ်နီၢ်ကီၢ်မ့ၢ်ဒၣ်ပှၤဟီၣ်ခိၣ်ဖိအလံာ် ကိးကဒူၣ်လၢအလံာ်လီၤ. နာ်က့ဒီးပှၤတူၢ်လိာ်တသ့ဘၣ်အဃိန့ၣ်ဒီး ပှၤခရံာ်ဖိတူၢ်လိာ်ဝဲအဃိန့ၣ် ပှၤကိးဂၤလၢပှၤခရံာ်ဖိအလံာ် နီၢ်နီၢ်န့ၣ်ဒီး လံာ်စီဆှံန့ၣ်မ့ၢ်ပှၤကိးကလုာ်ဒဲးအဂီၢ် ပှၤတၢ်ဘူၣ်တၢ်ဘါခဲလၢာ်အဂီၢ်လီၤ. နာ်က့န့ၣ်ဒီးတၢ်ဝဲဒၣ်ပတတဲတၢ်ဝဲန့ၣ်ဘၣ်. နာ်က့န့ၣ်န့ၣ် လၢ Donald Trump administration န့ၣ်ဒီး အဲၣ်ဒိးဟဲက့ၤဖၢနုာ်က့ၤဝဲဒၣ်လံာ် subject ဝဲန့ၣ်လၢတီၤ class ပူၤ ပမ့ၢ်တဲလၢပှၤတဲဝဲအက့ၤဒီး ခီဖျိဒီး evangelist ဒီးပှၤမၤ ပှၤလၢဟ့ၣ်ကူၣ်ဟ့ၣ်ဖးတၢ် အဝဲဒၣ် Morris, Robert Morris န့ၣ်မ့ၢ်ဝဲဒၣ် president အပှၤဟ့ၣ်ကူၣ်ဟ့ၣ်ဖးတၢ်ဒိၣ်ကတၢၢ်တဂၤလၢ spiritual leaders လၢအဖးဒိၣ်ဖးသံတဂၤလၢဝဲဒၣ် president အလီၢ်ခံန့ၣ်လီၤ. ဒီးခဲခဲအံၤန့ၣ်ဒီး အတၢ်ဂ့ၢ်န့ၣ်က့ၤပိာ်ထီၣ်ဝဲတချုးတၢ်ဃုထၢဝဲန့ၣ် လၢတၢ်ဂ့ၢ်မတၤလဲၣ်န့ၣ်ဒီး ပှၤတနီၤနီၤပဲာ်ထံနီၤဖးဒီးဆိကမိၣ်ဝဲဒီး ပအဲၣ်ဒိးတဲဒ်သိးပှၤတဲဝဲလီၤဒ်သိး ဘၣ်မနုၤတၢ်ဂ့ၢ်ဝဲအံၤကဲဝဲဒၣ်ထံကီၢ် တၢ်ဂ့ၢ်ဖးဒိၣ်ဖးသံအဃိန့ၣ်ဒီး ယတအဲၣ်ဒိးတဲလၢအကမၣ်ဘၣ်. ဒီးတၢ်ဂ့ၢ်ဟီန့ၣ်န့ၣ် တၢ်ပိာ်မုၣ်လၢအိၣ် 12 နံၣ် လၢတၢ် လၢပကတဲတ့ၢ်မး Pastor Robert ဂ့ၢ်မၤဝဲဒ်တမၤဝဲဘၣ်, ခီဖျိကလိာ်ခိၣ်လိာ်ကွဲဝဲ နသ့ၣ်ညါလီၤ. ဖဲန့ၣ်အခါန့ၣ် အဝဲအသးနံၣ်အိၣ် 21 နံၣ်, 19 နံၣ်, သးအိၣ် 19 နံၣ် တုၤလၢ 21 နံၣ်, ခီဖျိဂဲၤလိာ်ကွဲဒၣ်တၢ်ပိာ်မုၣ်ဖိ 12 နံၣ်ဝဲန့ၣ်န့ၣ် တဘျုးနံၣ်ဖိညါ တနံၣ်ခံနံၣ်ညါအဃိန့ၣ်ဒီး နာ်က့ဒီး တၢ်စံးဝဲဒၣ်လၢသရၣ် Pastor Morris ကဒီးလၢဖဲန့ၣ်ဒီး တုၤလၢအသးပှၢ်ခဲဒီး တၢ်အိၣ်မူယါန့ၣ် တမၤနီတဘျီလၢၤဘၣ်. ခီဖျိဒီးပှၤတဂၤအံၤမ့ၢ် ကစၢ်ယွၤပျၢ်တၢ်ကမၣ်လံဧါ. ဘၣ်မနုၤအဝဲတၢ်အိၣ်မူကၢ်လီၤလၢဒိးန့ၢ်က့ၤပှၤခရံာ်ဒီးမၤတၢ်လဲၤထီၣ်လဲၤထီဒ်သိးပတဲတ့ၢ်န့ၣ်န့ၣ် တၢ်အိၣ်ဖှိၣ်မ့ၢ်ဂ့ၤ ကျိၣ်စ့လၢမၤစၢၤတၢ်ထံကီၢ်ပဒိၣ်ပှၤ ပှၤပိာ်ဖိယာ်ဖိမ့ၢ်ဂ့ၤ, ဒီး မၤစၢၤတၢ်လၢဟီၣ်ခိၣ် ဝးဝး ministry ဖးဒိၣ်ဖးသံ အမ့ၢ်ပှၤတနီၤမ့ၢ် တၢ်ဂ့ၢ်ဝဲဘၣ်မနုၤဟဲက့ၤထီၣ်လဲၣ်န့ၣ်ဒီး အဝဲ ပှၤအါဂၤပဲာ်ထံနီၤဖးဝဲဒၣ်ဒီးအဲၣ်ဒိးတဲဝဲဒၣ်ဒ်န့ၣ်လီၤ. လၢတၢ်ပိာ်မုၣ်ဝဲန့ၣ် အခူအဝ့ၢ်န့ၣ်ဒီး တမ့ၢ်ပှၤစဲးဝဲဒၣ် Republican ဘၣ်, မ့ၢ်တဲဒီးပှၤတစဲး Donald Trump ဘၣ်. အဃိန့ၣ်ဒီး ဘၣ်သ့ၣ်သ့ၣ်ပှၤဂၤကဆိကမိၣ်ဝဲလၢဒ်သိးလၢ Donald Trump ဝဲန့ၣ် ပှၤကမၤလၢအပျၢ်လီၤန့ၣ်ဒီး လၢဒ်သိးသုတကဲဘၣ်ကီၢ်ခိၣ်မ့ၢ်ဂ့ၤ, ဒီးခီဖျိဒီး ဘၣ်သ့ၣ်သ့ၣ်ဝဲဒၣ်ကမ့ၢ်ဝဲဒၣ် ထံရူၢ်ကီၢ်သဲးအခိၣ်နၢ်ဖးဒိၣ်လၢ Democratic တဖၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢကဘၣ်မၤတၢ်ဒ်လဲၣ်န့ၣ်လီၤ. ဒီးဘၣ်သ့ၣ်သ့ၣ်ကဘၣ်ထိကျိၣ်ထိစ့အမ့တမ့ၢ် မ့ၢ်ကမၤတၢ်ဒ်လဲၣ်. အဝဲန့ၣ်ဒီးတၢ်ပိာ်မုၣ်တတဲအိၣ်ဒၣ်လၢပှၤ comment ဝဲဒီးပှၤဟ့ၣ်ထီၣ်တၢ်ထံၣ်ဒီး ဘၣ်မနုၤတၢ်နံၣ် 40 တီၢ်ပူၤလံ တမၤနီတဘျီ တတဲနီတဘျီလၢ ခီဖျိဒီး Donald Trump ကဘၣ်ကဲထီၣ်ကီၢ်ခိၣ်ဧါ မ့ၢ်မ့တမ့ၢ်ဟီမ့ၢ် ပှၤပျံၤဝဲဒၣ်ဘၣ်ဖုးလၢတၢ်ဂ့ၢ်ဝဲကကဲထီၣ်အဃိန့ၣ်ဒီး ပှၤမၤဖျိးဆိဝဲဒၣ်. မ့ၢ်လၢပှၤဝဲအံၤကဲဝဲဒၣ် spiritual ပှၤလၢအဂၤဝဲဒၣ် Donald Trump ခီဖျိဒီး spiritual ဝဲန့ၣ်န့ၣ် အတၢ်ဂ့ၢ်ဝဲမ့ၢ်ပိာ်ထီၣ်န့ၣ်ဒီး တၢ်အိၣ်ဖှိၣ်ဖိကပြူကပြါဒီဒူၣ်ဒီးပှၤတ support လၢၤဘၣ်. ခီဖျိဒီး ပှၤမ့ၢ် support ဝဲဒၣ်သရၣ်ဝဲန့ၣ်ဒီး ခီဖျိဒ်သိးပှၤ support ဝဲဒၣ် Donald Trump န့ၣ်လီၤ. အဃိဒီးဒ်သိးတၢ်ဂ့ၢ်ဝဲကပိာ်ဖးသးကလၤတၢ်ကူဒီးသးလီၤဒီးဘၣ်ထီၣ်တ့ထီၣ်ခီ အဃိန့ၣ်ဒီး ဘၣ်သ့ၣ်သ့ၣ်လၢတၢ်မၤဝဲဟဲကဲထီၣ်သ့. အဃိဒီးတၢ်တဲဝဲဒၣ်လၢ ခီဖျိဒီး တၢ်ပိာ်မုၣ်ဝဲန့ၣ် appeal to the court လၢတၢ်ဂ့ၢ်ဝဲအံၤဘၣ်သ့ၣ်သ့ၣ်လီၤ. အဃိဒီးခိၣ်နၢ်ဒိၣ်ထီသ့ၣ်တဖၣ်န့ၣ်ဒီး ပှၤ ယတဲတ့ၢ်ကီၢ်အမဲရကၤန့ၣ် အဝဲတဲအီၣ်ညၣ်န့ၣ် ဖီၣ်ညၣ်န့ၣ်ထံတကဒုဘၣ်. ပတြၢၤလဲၤလိာ်သံနာ်က့န့ၣ်ဒီး အဝဲ အဲၣ်ဒိးတဲလၢ တၢ်လၢအမၤတၢ်ခိၣ်ဖးလၢ်ဆိ တၢ်အီၣ်ကဘျ့ corruption တၢ်မၤတဘျံးဘျၣ်ဘျၣ်န့ၣ်ဖီၣ်တတုၤဘၣ်. တဘျီတခီၣ်န့ၣ် တၢ်မၤလၢပဖီၣ်တတုၤ တၢ်မၤတဘျံးတဘျၣ်လၢပဖီၣ်တတုၤဘၣ်န့ၣ် ပဆိကမိၣ်လၢအကဲတၢ်ဂ့ၤလီၤ တၢ်မၤန့ၣ် ပတတူၢ်ဘၣ်ဘၣ်. နာ်က့ဒီးပှၤသ့ၣ်တဖၣ်အံၤန့ၣ်ဒီး အဝဲသ့ၣ်မၤတၢ်ဒ်အံၤ ထီဘိတဘိယူၢ်ဃီလီၤ. အဃိဒီးပကဲပှၤဆံးလီၤ ပဖီၣ်တတုၤဘၣ်. ပှၤဒိ အဒိန့ၣ်ဒီးတၢ်မူၤတၢ်ဘှီးလၢကီၢ်အမဲရကၤပူၤမ့ၢ်န့ၣ်ဒီး အဝဲဒၣ်ပှၤတြီနာ်က့ဒီး ပှၤလၢအမၤတၢ်သ့ၣ်တဖၣ်န့ၣ် မ့ၢ်ပှၤဒိၣ်ပှၤပှၢ်လီၤ. တမ့ၢ်ပှၤဆံးဘၣ်. ပှၤဆံးန့ၣ်အိၣ်လၢဟးကျဲမုၢ်ခိၣ်အဆၣ်လၢ ကျဲပှၤလၢအရဲၣ်ကျဲၤ တၢ်ဝဲကကဲထီၣ်န့ၣ်ဒီး မ့ၢ်ဒၣ်ပှၤဒိၣ်ပှၤပှၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဝဲအံၤ ထံကီၢ်တဘ့ၣ်လၢ အိၣ်လၢကီၢ်အမဲရကၤပူၤဒီးတၢ်ခွဲးတၢ်ယာ်တၢ်သဘျ့ နာ်သက့ဒီး မ့ၢ်ဘၣ်ကွၢ်လၢတၢ်မၤကဘျံးကမၤကဘျၣ် တၢ်ထီဒါဝဲဒၣ်ယွၤလၢတ့လီၤမူခိၣ် ဒီးဟီၣ်ခိၣ်တဂၤန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိဒီးတၢ်ပိာ်မုၣ်တဟဲဖျါထီၣ်လၢ court ဘျီဃီန့ၣ်ဒီး တၢ်ဂ့ၢ်ဝဲန့ၣ် ပိာ်လီၤလၢဝဟံၣ်တကးထံးဃီန့ၣ်ဒီး လဲၤထံၣ်ဒၣ်ရဲၣ်ဒၣ်ရဲၣ်လၢ Donald Trump န့ၣ်လီၤ. ဘၣ်မနုၤ Donald Trump န့ၣ် ကကဲထီၣ်ကီၢ်ခိၣ်အဃိန့ၣ်ဒီး လၢကကဲထီၣ်ကီၢ်န့ၣ် မတၤအိၣ်လၢအလီၢ်ခံလဲၣ် ပှၤလၢဟ့ၣ်ကူၣ်ဖးတၢ်န့ၣ် အတၢ်အိၣ်မူမၤသးဒ်လဲၣ်. ခီဖျိမ့ၢ်ကဲထီၣ်ခိၣ်နၢ်တဂၤန့ၣ် ဒ်သိးလၢပှၤကကွၢ်လီၤပှၤကထံၣ်ဘျီဃီန့ၣ်ဒီး အဝဲဒၣ် ဒ်သိးလၢအ supporter ဘၣ်ကလီၤစှၤကီး ပမ့ၢ်တဲတၢ်ကတိၤလၢာ်လၢာ်န့ၣ် ဒီးအဝဲအံၤမ့ၢ်ဝဲဒၣ်တၢ်တခါလၢ တၢ်ပာ်ဖျါထီၣ်အီၤဝဲဒၣ်လၢ တၢ်ကစီၣ်ပူၤန့ၣ်လီၤ. အ court အပတီၢ်ဒု ဖးဒိၣ်ဖးထီ ဝဲဒၣ် ခီပညီန့ၣ်ဒီး ပကတဲတ့ၢ်မးလၢ တၢ်ရဲၣ်တၢ်ကျဲၤဒ်တဝံၤဒံးဘၣ် ကဘၣ်ထီၣ်တ့ထီၣ်ခီၣ်ဒီဒူၣ်ဒီထၢဒံးအဃိန့ၣ်ဒီး ပအဲၣ်ဒိးလၢ ပဝဲပှၤကညီဖိစ့ၢ်ကီး ပအိၣ်လၢထံကီၢ်ဖဲအံၤ, လၢထံကီၢ်ဖဲအံၤ ပတဘၣ်ဆိကမိၣ် ပတဘၣ်ပတြၢၤအမဲရကၤလဲၤလိာ်သံဘၣ်. နာ်သက့န့ၣ်ဒီး အမဲရကၤတၢ်ဂ့ၤတၢ်ဝါန့ၣ်အိၣ်ဒီဒူၣ်, အမဲရကၤတၢ်ဂ့ၤတၢ်ဝါအိၣ်ဒီဒူၣ်, ပဝဲပှၤကညီစ့ၢ်ကီး ပတၢ်ဂ့ၤတၢ်ဝါအိၣ်ဒီဒူၣ်. တၢ်လၢပကြၢးဟံးဃာ်သ့ၣ်တဖၣ်ဒီး ပကြၢးဟံးဃာ်လီၤ. တၢ်လၢပကြၢးမၤလိန့ၣ်တဖၣ် ကြၢးမၤလိ, တၢ်လၢပတကြၢးမၤလိသ့ၣ်တဖၣ်န့ၣ်ဒီး ပကြၢးတၢၢ်ကွံာ်လီၤ. အါစုအါဘျီ ပဟဲအိၣ်လၢကီၢ်အမဲရကၤဝံၤန့ၣ်ဒီး တုၤဒၣ်လၢတၢ်သိၣ်ဖိသိၣ်လံၤတဖၣ် မၤကမၣ်ဒီး ပဝဲပှၤကညီသ့ၣ်တဖၣ်ခွဲးပယၣ် ပကွၢ်က့ၤလၢမဟါတၢ်ဖိသၣ်လၢတၢ်ခးသံအီၤဝဲန့ၣ်န့ၣ် ဝဲပဖိန့ၣ်န့ၣ် အမၤကမၣ်တၢ် လံတက့ၢ် ပလဲၤတီၢ်ဘၣ်တကဲန့ၣ်ဒီး ပှၤကိးပှၤလၢရူလၢတ့လၢကၠိဘျီ ပလံာ်ဟဲတုၤလီၤ. အဘ့ၣ်ဟဲဂီၤဒီးတကဲ ပှၤကထွံၣ်န့ၢ်ပှၤလၢထီၣ်ပူၤဘံတက့ၢ်လီၤ. ဒီးအဝဲလၢခးသံဝဲလံန့ၣ်ဒီး တၢ်မိၣ်တအၢၣ်လီၤဒ်တၢ်ကမၣ်တအိၣ်နီတမံၤဒံးဘၣ်န့ၣ်ဒီး နဆိကမိၣ်စ့ၢ်ကီး လီၤသးဆါယံာ်လီၤ. ခီမ့ၢ်ထံကီၢ်ဝဲန့ၣ်ဒီး ပပတြၢၤခဲလၢာ်တသ့ဘၣ်. ပ့ၤနၤတၢ်ဒိထဲန့ၣ်လီၤ. ပဖိန့ၣ်ပဃါအီၤတကဲလီၤ. ပလံာ်ဟဲတုၤလၢပဒၢးခီၣ်ထံး တဲလၢပဃိပဃါပဖိ ပမၤဒၢးပဖိ လၢတၢ်ကဂ့ၤအဂီၢ်လီၤ. အဝဲအံၤဒီးလူၤဒီးခးသံဝဲမ့ၢ်တဲတၢ်ကတိၤလၢာ်ဒီး ခးသံဘူးလံန့ၣ်န့ၣ် တဲဝဲလၢတၢ်ကမၣ်တအိၣ်ဒံးဘၣ်. တဲအဲၣ်ဒိးပာ်ကမၣ်ဒ်လၢ ပဖိအတၢ်ဘၣ် ပဖိဒီးပကစၢ်အီၤန့ၣ် ပသိၣ်ဟီန့ၣ် အဝဲတအဲၣ်ဒိးဝဲဒၣ်ဘၣ်. အဝဲမၤဝဲဟီဒုလီၤဂာ်လၢအတၢ်ခွဲးတၢ်ယာ်အိၣ်ခဲလၢာ်ခဲဆ့. အဝဲမ့ၢ်တၢ်တခါလၢ ခီဖျိဒီးတၢ်လၢအကဲထီၣ်သးလၢတဘၣ်ဘျီးဘၣ်ဒါဘၣ် အိၣ်စ့ၢ်ကီးဒီးအါမးန့ၣ်လီၤ. အဃိဒီး တဟါညါအံၤန့ၣ်ဒီး ပအဲၣ်ဒိးတဲလၢ ပဝဲပှၤကညီဖိသ့ၣ်တဖၣ် အိၣ်လၢတၢ်လီၢ်တတီၤတတီၤဂ့ၤ ပမ့ၢ်တအိၣ်ဒီး ပကသူၣ်ထီၣ်ကီၢ်သူလ့ၤဟီန့ၣ်ဒီး တမ့ၢ်လၢသူၣ်ထီၣ်ကီၢ်ယိယိယါန့ၣ်ဘၣ်. ပှၤကတြီထံကီၢ်တဘ့ၣ်တဘ့ၣ်အတၢ်အိၣ်သးတၢ်ဂ့ၤတၢ်ဝါမနုၤလဲၣ် ပကြၢးပာ်ဃာ် ပကြၢးက့ၤစိာ်ဝဲဒၣ်ထံကီၢ်တၢ်ဂ့ၤတၢ်ဝါလၢပကီၢ်သူလ့ၤအိၣ်ဒ်လဲၣ်. ဒီးပကီၢ်သူလ့ၤအတၢ်ဂ့ၤတၢ်ဝါန့ၣ် ပကြၢးမၤလီၤမၢ်သကိးဒ်လဲၣ်. အန့ၣ်ပအဲၣ်ဒိးတဲယါန့ၣ် ခီဖျိလၢအမဲရကၤတၢ်ဂ့ၤတၢ်ဝါအိၣ်ဒီဒူၣ် Australia, Norway, Sweden, England, Canada တၢ်ဂ့ၤတၢ်ဝါအိၣ်ဒီဒူၣ်, တၢ်လၢအအၢဖီဃာ်နာ်က့အိၣ်ဒီဒူၣ်. အဃိဒ်သိးလၢပက့ၤစိာ် ပသုတက့ၤစိာ်ဘၣ်တၢ်တဂ့ၤတဝါအဂီၢ်န့ၣ်ဒီး ပကအိၣ်ကတဲာ်ကတီၤသကိးပသး, ကွၢ်ထူဒိၣ်ယွၤဒိၣ်အကျဲ. အဝဲပပှၤကညီပပှၤကလီၤဆီ ပတမ့ၢ်လၢ ပှၤယူၤသ့ပယူၤသ့ ပှၤအိၣ်ကဘီယူၤ တမ့ၢ်အပတီၢ်ထဲန့ၣ်ဘၣ်. ပကီၢ်သူလ့ၤန့ၣ်ကဘၣ် အလီၤဆီန့ၣ် တမ့ၢ်လၢပလူၤပှၤကညီတၢ် technology တၢ်လဲၤထီၣ်လဲၤထီတၢ်ကူၣ်ဘၣ်ကူၣ်သ့အပတီၢ်ထဲန့ၣ်ဘၣ်. ပတဲတ့ၢ်လၢကီၢ်သူလ့ၤကဘၣ်မ့ၢ်ကီၢ်သူလ့ၤလၢအိၣ်ဒီးတၢ်တီတၢ်တြၢ် တၢ်အဲၣ်တၢ်ကွံတၢ်ဃူတၢ်ဖိး အဝဲန့ၣ်ဘၣ်. တုၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်တီတၢ်လိၤမ့ၢ်အိၣ်န့ၣ်ဒီး ပှၤထံကီၢ်တအိၣ်နီတဘ့ၣ်ဘၣ်. နတလိၣ်လၢ doctor လၢၤဘၣ်, နတလိၣ်နီတမံၤဘၣ်, ဘၣ်မနုၤလဲၣ်. တၢ်သ့ၣ်တဖၣ်န့ၣ် အမၤနၢၤတၢ်ခဲလၢာ်ခဲဆ့လံ. နမ့ၢ်အိၣ်မူပှဲၤဒီးတၢ်အဲၣ်တၢ်ကွံတၢ်တိစၢၤမၤစၢၤလိာ်သး ပကီၢ်သူလ့ၤဝဲန့ၣ်ဒီး ဟီၣ်ခိၣ်ချၢပှၤလီၢ်ကီပှၤမၤတရံးနီတဂၤဘၣ်. ပှၤကညီဖိပမၤတၢ်ဝဲမ့ၢ်န့ၢ်န့ၣ်ဒီး ကကဲပတၢ်န့ၣ်လီၤ. ပကီၢ်သူလ့ၤပမ့ၢ်အိၣ်လၢထူဒိၣ်ယွၤဒိၣ်အကျဲတဂၤတဂၤ တၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, တၢ်ယါဘျါဒီးကအိၣ်ဖဲန့ၣ် တၢ်ခီဖျိလၢကီၢ်သူလ့ၤပူၤန့ၣ် တၢ်ကအိၣ်တၢ်သူတၢ်ပှိၤဒီးကအိၣ်ဖဲန့ၣ်, တုၤလၢတၢ်သူတၢ်ပှိၤမ့ၢ်အိၣ်လၢပကီၢ်ပူၤလံဘျီန့ၣ်ဒီး နလိၣ်ဒ်တၢ်မနုၤလဲၣ်. နလိၣ်ကဘီယူၤဒီးကဘီယူၤအိၣ်လီၤ, နလိၣ် ပှၤလၢနကလိၣ်တၢ်န့ၣ် တၢ်အိၣ်ခဲလၢာ်လီၤ. အဃိဒီးတၢ်လၢပအဲၣ်ဒိးတဲန့ၣ် ပပှၤကညီ ပတဘၣ်ကွၢ်ထဲထံကီၢ်တၢ်ဒိၣ်ထီၣ်လဲၤထီၣ်လဲၤထီဘၣ်. ပပှၤကလုာ်လၢတၢ်အိၣ်တ့ၢ်လၢပျၢၤ, ပပှၤကညီအတၢ်ကၠီတၢ်ဆှံလၢပျၢၤသ့ၣ်တဖၣ်န့ၣ်ဒီး ပကြၢးမၤဖျါထီၣ်က့ၤအီၤလၢပစိၤပဆၢကတီၢ် အဝဲန့ၣ်ပအဲၣ်ဒိးတဲ မၤဖျါထီၣ်တၢ်လၢ ပပှၤကလုာ်အတၢ်မ့ၢ်တၢ်တီ တၢ်ကၠီတၢ်ဆှံအိၣ်တ့ၢ်သ့ၣ်တဖၣ်န့ၣ် မၤဖျါထီၣ်သကိး ပအဲၣ်ဒိးတဲသကိးယါန့ၣ်. အဃိန့ၣ်ဒီး အဝဲမ့ၢ်ဒၣ်လၢယဟဲပာ်ဖျါန့ၢ်သုတၢ်အိၣ်သးလၢကီၢ်အမဲရကၤဝဲအံၤ ပှၤဂဲၤဝဲဒၣ်ထံရူၢ်ကီၢ်သဲး ဝံၤပှၤအိးထီၣ်ဒ်လဲၣ်, အဝဲဒၣ် ကီၢ်ဆှီထဲလဲၣ်, ခိၣ်နၢ်သ့ၣ်တဖၣ်မၤတၢ်ဒ်လဲၣ်, ဒီးဘၣ်ဒိပဝဲဒၣ်ကမျၢၢ်ဒ်လဲၣ်န့ၣ်ဒီး အဝဲမ့ၢ်ဒၣ်ယပာ်ဖျါထီၣ်န့ၢ်သုတစဲးဖိဒ်သိးလၢ သုကစၢ်ဒၣ်ဝဲကဒိကနၣ်ဒီးကပဲာ်ထံနီၤဖးဒီး သမံသမိးက့ၤတၢ်အိၣ်သးန့ၣ်လီၤ. အဝဲအံၤတဟါညါဒ်ယကတဲထဲထဲန့ၣ်လီၤ. တမ့ၢ်ကီၢ်သူလ့ၤတၢ်ဂ့ၢ်တၢ်ကျိၤအါဘၣ် မ့ၢ်ဒၣ် တၢ်အိၣ်သးလၢကီၢ်အမဲရကၤတစဲးဖိလၢခိၣ်နၢ်သ့ၣ်တဖၣ် မၤတၢ်ဒ်လဲၣ် ဒ်သိးလၢကဘၣ်ဒိဘၣ်ထံးဒီးတဂၤတဂၤဃုကျဲဒ်လဲၣ်, အဝဲန့ၣ်မ့ၢ်ဒၣ် ကီၢ်အမဲရကၤအတၢ်ဖံးတၢ်မၤတခါ ပဒိၣ်ပှၤတၢ်မၤတခါန့ၣ်လီၤ. ဆၢဂ့ၤဆၢဝါက့ၤပှၤဒိကနၣ်တၢ်ဖိကိးနီၢ်ဂၤဒဲး မိၢ်ပၢ်သရၣ်သမါသ့ၣ်တဖၣ်, တၢ်ကတိၤဝဲဒၣ်တမ့ၢ်လၢအဘၣ်ခဲလၢာ်ဘၣ်န့ၣ် ယတဲဘၣ်, ဒီးယနာ်စ့ၢ်ကီးလၢအတကမၣ်ခဲလၢာ်ဘၣ်. အဃိဒီးပဆၢကနၣ် ပဆၢမုၢ်လၢ်ဒီး ဆၢဂ့ၤဆၢဝါဘၣ်က့ၤ မိၢ်ပၢ်ခိၣ်နၢ်သရၣ်သမါ တံၤဖိသကိးဖိခဲလၢာ်လၢဒိကနၣ်ကိးနီၢ်ဂၤဒဲး, မ်သုကဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.